ဘၣ် ဒီပုၢ်ဒီဝဲၢ် ကိးအပုၢ် BGF မ့ၢ်ဂ့ၤ, DKBA မ့ၢ်ဂ့ၤ, ငြိမ်းချမ်းရေး မ့ၢ်ဂ့ၤ, ဒီး KNU မ့ၢ်ဂ့ၤ, ပမ့ၢ်ဝဲဒၣ်ဖိလၢနာ်က့ၣ်, မိၢ်ပၢ်န့ၣ်အိၣ်ဖျဲၣ်န့ၢ်ပှၤ, ဖိနာ်က့ၣ်နာ်က့ မိၢ်ပၢ်န့ၣ် မ့ၢ်ထံလီၤလီၤသးဘၣ်ဒိလီၤ. မုၢ်တနံၤလၢဖိပှၢ်ယီၢ်လိာ်သးန့ၣ် ဟဲက့ၤန့ၣ် မိၢ်ပၢ်နတူၢ်လီၤလီၤ. ဒ်သိးယဟဲက့ၤမုၢ်တနံၤဝဲ နဒုးဟဲက့ၤမၤသကိး, မုၢ်တနံၤယသ့ၣ်ညါဝဲ တၢ်သဘျ့မုၢ်နံၤန့ၣ် ကအိၣ်တ့ၢ်ဝဲဒၣ်ခံခါလီၤ. KNU စ့ဖိကရၢဒီးကမျၢၢ်သုးခံခါလီၤ. လၢအဂၤန့ၣ် နီၢ် 100 ခံဘ့ၣ်တအိၣ်လၢၤဘၣ်. အနာ်က့ နဒုးသ့ၣ်ညါသုသးဒီး နဒုးဟဲက့ၤ, နဒုးဟဲက့ၤသုတရီဒိဘၣ်, တမ့ၢ်လၢပှၤကမၤသံနသုဘၣ်, ပှၤတမၤအၢမၤသီသုဘၣ်, ဒီးပှၤတမၤတရီတပါနသုဘၣ်. လၢဂ့ၤ ဒီပုၢ်ဒီဝဲၢ်မိၢ်ပၢ်ကတီၤဃာ်လၢနသုဂီၢ်, ဒ်သိးနသုတလီၤဒိဘၣ်, ဒ်သိးနသုတဘၣ်တၢ်ကီတၢ်ခဲန့ၣ် ကတီၤဃာ်ဝဲ, အဝဲန့ၣ် မ့ၢ်ယတဲနၢ်ပၢၢ်ဘၣ်နသု, ဒီးတမ့ၢ်လၢယကရၢကရိသုဆံးဘၣ်, နသု, ယတဲနၢ်ပၢၢ်သုဒ်တၢ်ခီဖျိဘၣ်အသိးန့ၣ် ဟဲက့ၤလၢအချ့, ဒီးပှၤကဘၣ်မၤသကိးတၢ်, တၢ်ဆၢကတီၢ်န့ၣ် တအိၣ်လၢၤဘၣ်, ပှၤကညီန့ၣ် မ့ၢ်သ့ပှၤကညီ, ပှၤကညီကီၢ်ပှၤကညီအိၣ်တသ့လၢၤဘၣ်ဒီး ပမၤတဘၣ်လၢၤဆူ ပဘၣ်မၤတၢ်လီၤ. ဟဲက့ၤမၤသကိးတၢ်, တလိၣ်ပျံၤလိာ်သးဘၣ်, ပှၤတၢ်တဲအိၣ်တဲဒၣ်ဝဲ, နသုမ့ၢ်ဟဲက့ၤမ့ၢ်တုၤမး နသုကသ့ၣ်ညါ, ဒ်သိးယဟဲက့ၤ, ဒ်သိး အိၣ်ထဲလဲၣ်, အီၣ်ထဲလဲၣ်ဒီး တူၢ်လီၤ, ဖှီၣ်ဒီးဖှီၣ်ဒ်သိးသိး, အီၣ်ဘၣ်ဒီးအီၣ်ဘၣ်ဒ်သိးသိး, ဟဲက့ၤသကိးလၢအချ့ ဒီးပကမၤသကိးတၢ်နီၤ, ကိးဂၤဒဲး ယုၢ်ပှဲၤဒီးတၢ်ယၢ်ဘၣ်ကဲ ဒီပုၢ်ဒီဝဲၢ်, တၢ်လၢအပူၤဝဲန့ၣ် ယပၢ်န့ၣ်ကဲဝဲတၢ်အိၣ်ဖှိၣ်သရၣ်ယံၤ, သဝီပူၤန့ၣ် သူၣ်ထီၣ်ဖျးအသးမ့ၢ်ဂ့ၤ, တနံၤတဘျီ တၢ်သးတၢ်ဆူမ့ၢ်ဂ့ၤ ဘၣ်ဟ့ၣ်ဝဲဒၣ်လၢမိၢ်ပၢ်ခိၣ်နၢ်, နာ်က့တၢ်မၤစၢၤလၢ ဒီပုၢ်ဒီဝဲၢ်ဟ့ၣ်ယၤတဒုန့ၣ် ယကဒိးအါလၢယမိၢ်ယပၢ် ဒီးယတံၤကနဒါစုပူၤခဲလၢာ်, ဒီးသ့ၣ်နီၣ်ပှၤလၢတၢ်ထုကဖၣ်အပူၤနီၤ. တၢ်သးဆူ, တၢ်သးဆူ, ပဘၣ်ဟ့ၣ်အခိၣ်နၢ်မိၢ်ပၢ်နီၤ. ယဲဒၣ် ယဘၣ်သးတဲပုၢ်ယဝဲၢ် ယမိၢ်ယပၢ်ကညီဖိလၢဃံဒီဘ့ၣ်နီၤ, တၢ်လၢပဆၢမုၢ်လၢ်အီၤမ့ၢ်ဝဲဒၣ် တၢ်ဃူတၢ်ဖိး, တနံၣ်ညါအံၤန့ၣ် မ့ၢ်နံၣ်လီၤလးနံၣ်လီၤဆီလၢ ပဟးက့ၤက့ၤလံနီၤ, PC ဟးက့ၤလံ, DKBA ဟးက့ၤလံ, BGF ဟးက့ၤနီၤလံ, လၢတဟးက့ၤဝဲဒၣ် ဟးက့ၤမ့ၢ်ချ့နီၤ ပလိၣ်ဘၣ်နၤ နလုၢ်ဒိၣ်ပှ့ၤကါ ပမ့ၢ်တဃူဘၣ်ဒီး ပတၢ်မၤနၢၤန့ၣ် ကယံၤထီၣ်ဒံးလီၤ. ပမ့ၢ်ဃူန့ၣ် တနံၣ်ညါအံၤန့ၣ် ကမ့ၢ်တၢ်မၤနၢၤလၢ အကကုၢ်တၢ်ပှၤတနံၣ်ညါအံၤ လၢတၢ်န့ၣ်အဃိဒီး ဆိကမိၣ်လၢနဖိဂီၢ်နလံၤဂီၢ် ပိာ်မုၣ်ပိာ်ခွါအိၣ်ဒီးတၢ်မံမီၢ်တၢ်မုၢ်လၢ် ကဆဲးထၢၣ်ထ့စိးတုၤစိး ကထိကတြီစးအဖံးဘၣ်ဒၣ်ပှၤကဖၣ်ကလုာ်သ့န့ၣ် အိၣ်လၢနစုစူၤပူၤ ကစၢ်ယွၤကဆိၣ်ဂ့ၤဘၣ်နစုကိးဂၤဒဲး ကဆိၣ်ဂ့ၤအကစုခိၣ်လၢက ဟးက့ၤကလဲၣ် ကဲက့ၤပဂံၢ်ပဘါနီၤ သုခိၣ်နီၤ တၢ်ဘျုးနီၤ สวัสดีครับ ขอบคุณครับ သးခုဒိၣ်မးလီၤ ပထံၣ်ဘၣ်လၢပဝဲဒၣ်ပှၤလုၢ်ပှၤကညီ ပစုခိၣ် တၢ်လိၤဝဲ က့ၤပာ်ဖှိၣ်ဘၣ်ဖှိၣ်တၢ်လၢပှၤလုၢ်တမ့ၢ်တၢ်တမံၤဃီ ပသးခုဒိၣ်မးလီၤ ပနာ်လၢပှၤကညီ ပာ်ဖှိၣ်ဘၣ်ဖှိၣ်သးမနုၤန့ၣ် ပဂံၢ်ပဘါကဆူၣ်ထီၣ်လၢန့ၣ် ပာ်ဖှိၣ်ဘၣ်ဖှိၣ်သးမနုၤန့ၣ် ပအိၣ်ဒီးတၢ်ယူးယီၣ်ဖးကဲလီၤ အဃိန့ၣ် ပဖီတၢၢ်တယံၤလၢၤဘၣ် ပမ့ၢ်က့ၤပာ်ဖှိၣ်ဘၣ်သးလၢတမ့ၢ်တၢ်တမံၤဃီန့ၣ် ပတုၤလၢအဖီတၢၢ်ချ့ချ့လီၤ တၢ်ဘျုးလီၤ. တၢ်ညါစံးဘျုးဘၣ်က့ၤကစၢ်ယွၤ, ဘၣ်မနုၤအဃိလဲၣ် ပပှၤကလုာ်တၢ်ဃူတၢ်ဖိးန့ၣ် မ့ၢ်တၢ်ဂံၢ်ဆူၣ်လၢပဝဲသ့ၣ်တဖၣ်အဂီၢ်ကိးဂၤဒဲး, ဒီးထီဘိန့ၣ် ပအဲၣ်ဒိးထံၣ်လၢပပှၤကလုာ်န့ၣ် အိၣ်ဃူအိၣ်ဖိး ပာ်ဖှိၣ်လီၤက့ၤတၢ်တပူၤဃီ, ဒီးထဲန့ၣ်န့ၣ် ယနာ်သပှၢ်ကတၢၢ်လၢတဟါညါအံၤ တဲဝဲထံၣ်ဘၣ်သုးခိၣ်စၢ်လိဟဲက့ၤဒီးအဖိအလံၤသ့ၣ်တဖၣ်န့ၣ် ပပှၤကလုာ်ဟီၣ်ခိၣ်ချၢဒီဘ့ၣ်န့ၣ် တၢ်သးဖှံအဒိၣ်ကတၢၢ်လီၤ ဆိကမိၣ်, အဝဲန့ၣ်အဃိန့ၣ် စံးဘျုးဘၣ်က့ၤ အဝဲသုးခိၣ်စၢ်လိဒိၣ်မး လၢဆၢတဲာ်လီၤသးဒူဒူ လၢကမၤက့ၤတၢ်လၢပှၤကလုာ်အဂီၢ်ဒီးထံကီၢ်အဂီၢ်, ဒီးအဝဲန့ၣ် ပအဲၣ်ဘၣ်အီၤ ဒီးပနာ်သပှၢ်ကတၢၢ်လၢအဝဲကမ့ၢ်ပှၤတဂၤလၢတၢ်ဆိၣ်ဂ့ၤလၢပှၤကလုာ်အဂီၢ်, ဒီးတၢ်ဆိၣ်ဂ့ၤလၢ အဝဲန့ၣ်ပပှၤကလုာ်လၢဟီၣ်ခိၣ်ချၢဒီတဘ့ၣ်စ့ၢ်ကီး ပှၤဟီၣ်ခိၣ်ချၢဒီတဘ့ၣ် အဲၣ်ဘၣ်အီၤ ဟ့ၣ်ဂံၢ်ဟ့ၣ်ဘါအီၤ ဒီးပာ်လၤပာ်ကပီၤ အဃိန့ၣ်ဒီး ပပှၤကလုာ်တၢ်ဃူတၢ်ဖိးန့ၣ်မ့ၢ်နီၣ်ဂံၢ်တၢ, ဒီးပအဲၣ်ဒိးစ့ၢ်ကီးလၢ ပပှၤကလုာ်လၢအအိၣ်တ့ၢ်သ့ၣ်တဖၣ်ဒီး ဟဲက့ၤပာ်ဖှိၣ်လိာ်သး ဘၣ်မနုၤအဃိလဲၣ်န့ၣ် တၢ်ဃူတၢ်ဖိးမ့ၢ်တအိၣ်ဝဲန့ၣ် ပကသူၣ်ထီၣ်ကီၢ်သူလ့ၤန့ၣ် တမ့ၢ်တၢ်ညီဘၣ်. ပအဲၣ်ဒိးလၢသုဝဲသုအိၣ်ဖဲလဲၣ်ဖဲလဲၣ်နာ်က့န့ၣ် သုသ့ၣ်ညါလီၤ. သုအိၣ်လၢ BGF ဘၣ် သုအိၣ်လၢ DKBA လၢ PC သ့ၣ်ညါလၢ သုသးလၢအိၣ်ပှၤကလုာ်န့ၣ်အိၣ်လီၤ. အဃိန့ၣ် ပဆၢဒီးပကွၢ်လၢ်သုထီဘိလၢသုကဟဲက့ၤမၤသကိးတၢ်ဒီးသူၣ်ထီၣ်က့ၤကီၢ်သူလ့ၤ လၢအဝဲန့ၣ်ပစိၤလၢက့ၤခါဆၢကတီၢ်ခဲအံၤ အပပှၤကလုာ်ခဲလၢာ်ခဲဆ့န့ၣ် ပအိၣ်က့ၤဒီး တၢ်မုာ်တၢ်ခုၣ်တၢ်သဘျ့လၢပှဲၤန့ၣ် မ့ၢ်တၢ်ပတၢ်မုၢ်လၢ်ကွၢ်စိဒိၣ်ကတၢၢ်လီၤနီၤ. တၢ်ဘျုးလီၤ. ဒီးဒၣ်ပသုးခိၣ်စၢ်လိ ဒီးအဖိအလံၤသ့ၣ်တဖၣ်ဟဲက့ၤပာ်ဖှိၣ်မၤသကိးတၢ် ဒီးပှၤကလုာ်လၢဟီၣ်ခိၣ်ချၢဒီဖျၢၣ် သူၣ်ခုသးခုအဲၣ်ဘၣ်ကွံဘၣ်, ဒီးပဟဲက့ၤလီၤလၢခရံာ်ကစၢ်ပထံၣ်ဘၣ်ပသးခုစ့ၢ်ကီး, မၤက့ၤဝဲဒၣ်ပသးခုမးနီၤ, ဒီး leader တဖျၢၣ်မ့ၢ်ဝဲဒၣ် ကတီၤထီၣ်ကီၢ်သူလ့ၤ လၢကီၢ် Canada ဝ့ၢ် limited အဝဲတမ့ၢ်ဘၣ် အခါန့ၣ် ထံ Canada ဘၣ်, အဝဲယဟ့ၣ်လီၤနၤလီၤ, ဘျီဒီးအဝဲယဟဲကၠီၤန့ၢ်နၤဒီးသိၣ်ဒူ တၢ်တခါအံၤ, တၢ်တခါအံၤ ကဲယၤလီၤ, အဃိန့ၣ်ဒီး ဟ့ၣ်လီၤလၢပသုးလၢပှဲၤပှဲၤလီၤ, အဃိန့ၣ်ဒီး ပသးခုစံးဘျုးဘၣ်နၤဒိၣ်မး, ပထံၣ်ဘၣ်လၢပသးခုဒိၣ်မး, ဒီးတဘျီခါပမ့ၢ်ထံၣ်သကိးလၢပဒီပုၢ်ဒီဝဲၢ် ထံၣ်ကမၣ်လီၤသးခဲအံၤ တၢ်ထံၣ်တမံၤကီ အိၣ်လၢကညီနီၢ်တယၤဘျံးခါလၢ်လံ, အဃိန့ၣ် တၢ်ဘျုးကဒီးသးတဘျီ, တဘျီဆိၣ်ဂ့ၤနၤ ဒီးနဖိနလံၤဒီးနသူၣ်နသံၣ်ဖိခဲလၢာ် နကစၢ်ဆၢဂ့ၤဆၢဝါနၤတဝၢလီၤ. တဲထံဘျီဒီးမး, ယအဲၣ်ဒိး